ကဲ တဂီၤညါတိလိာ်သးလံ, လၢဖံကနံၤကွၢ် မုၣ်ကနီၤကျါ, ဂီၤမးနီၤ, အံၤ ခီဘၣ်တူ, ဟဲဂီၤတံၢ်ဒီး, ကျဲဟဲဒုး အညီဟဲအီၣ်ဖံကနံၤကဒီး, ဘၣ်သ့ၣ်နီၣ်ဘၣ်နၤဟီ, ဝဲဒၣ် တၢ်မုၢ်တူၢ်ဝါထီၣ်ဂ့ၤဂ့ၤဒံးဘျီ, တၢ်ခံးဒီးဖိတဂ့ၤဘၣ်ပၠးန့ၣ်, တဲပိာ် ကလဲၤဒိပၠးသုတဆီတဆီတဆီကွၢ်က့ၤလၢ ပလဲၤမ့ၢ်တုၤမးနီၤ, တၢ်လီၢ်တၢ်ကျဲဒုး, မ့ၢ်အံၤလီၤ. ဆီၣ်ထွဲမၤစၢၤလိာ်သးလံ တၢ်ဒူၣ်အံၤ ဟူမး လဲၤလံ, တၢ်ကပီၤထီၣ်လံမ့ၢ်စဲးလံမ့ၢ် ပဖိတိၢ်ခံဒံးလီၤဒ်လဲၣ်, မုၣ်ကနီၤဟးလိာ်ပၠးမး, ဟ့ၣ်, ခီၣ်ဘှံးလံ, ဖိသၣ်ခွါဒီး, လီၤကဘါယွၤလီၤ, ယကဘါယွၤလီၤ, တံၢ်အက့ၤလံမ့ၢ်ယတထံၣ်, တယဲယမံၤအိၣ်တ့ၢ်ယၤယၤ, ယနာ်က့ၤသ့ၣ်မး, တနၤလံယၤသုကျါ, လဲၤလီၤလၢထံကျိပူၤ ထံကျါပကဒံးန့ၣ်နီၤ. အီၣ်မ့ၤလံ အီၣ်မ့ၤလံ, ဒ်, နအီၣ်မ့ၤမၤသးတၢ်လီၤ, နီၢ်တူၢ်, နီၢ်ဝံၤဧါ, ဖဲလဲၣ် နီၢ်ဝံၤဖဲလဲၣ်ခါလဲၣ် အသူဃါမ့ၢ်အဘီဃါလဲၣ်, အသူဒီပှဲၤဧါ, နီၢ်မုၢ်သူဝဲဒၣ်ကျဲ အီၣ်မ့ၤတဂၤတဂၤတဂၤ. ဖဲလဲၣ်, နအီၣ်လၢအသူလၢ်န့ၣ်, တၢ်မုၣ်ကနီၤဒိၣ်အံၤဒုးလီၤပျံၤ, နီၢ်မုၢ်သူလဲၤလဲၤ, နီၢ်လၢ်ဆါ, နီၢ်လၢ်ဆါ friend လဲၤလဲၤဒီးတၢ်ကျါ, ဖံကဲ, နနီၢ်လၢ်ဆါယၤ, အီၣ်မ့ၤဝံၤလံ, အီၣ်မ့ၤဝံၤလံ, မ့ၢ်ဧါ, အီၣ်မနုၤဒုလဲၣ်, ဒိကလီၤ, အီၣ်မ့ၤဝံၤလံ လဲၤသ့ခွါလံ, နဂဲၤလိာ်ကွဲခဲကမးနီၤ, လိာ်ကွဲလံ, လိာ်ကွဲလံဧါ, နဂဲၤလိာ်ကွဲ, ကၠီတဘိန့ၣ်, ဂဲၤလိာ်ကွဲလံ ဂဲၤလိာ်ကွဲလံ. ထံၣ်ဝဲက့ၤ, နမၤထိၣ်ဒ့ၣ်, ဒ်တၢ်ပိာ်မုၣ်ဒူၣ်န့ၣ်မး မတၤဒုးကွဲးလဲၣ်, မၤထိၣ်ဒ့ၣ်တၢ်ရံၣ်ဒၣ်. မၤနၤလၢနီၢ်ဆံး, ထံၣ်မဲာ်ချံ ထံၣ်မဲာ်ချံ တၢ်ထံၣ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 ် တၢ်ညါသလူးနၤကချုး, အဝဲက့ၤထံၣ်လီၤလၢကၢ်လီၤမၤသး. တယုၢ်ဒံးဒီး အဖီၣ်လီၤသးစုတတုၤဒံး, ဆဲးဒၣ် ဆဲးဒၣ် ဆဲးဒၣ်. ယၤ ယသးမၤယဲၢ်တဝဲ. ဖီၣ်ဃာ်လီၤသး, ဖီၣ်ဃာ်လီၤစု, ယူၤ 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 ယူၤ, တနဲၣ်နီတပှဲၤဧါ. တၢ်သးပှၢ်ပှဲၤ တၢ်သးပှၢ်ပှဲၤ, နဒုးတၢ်ဂ့ၢ်တၢ်ကျိၤလီၤ သုဂဲၤလိာ်ကွဲ နဒုးလီၤ. ဖဲဒၣ်ခုမၤတကျ့ဒ့န့ၣ်, ဝံၤလံ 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 ဝံၤလံ, မၤဟူးထီၣ်ဒီးခီၣ်ဒ့, မၤဟူးဒီးခံကိၢ်, တၢ ခံ သၢ ဖံ ဃဲ ကိ တၢ ခံ ဒီးဒၣ်ခုမၤဝဲသ့မး. ကွၢ်သးကီး, လၢန့ၣ်ကျါဝံၤလံဧါ, သုမၤတကျ့ဝံၤလံန့ၣ်. ဘၣ်လဲၤပျးဘျီ, ဘၣ်လဲၤပျးက့ၤလၢမၤအိၣ်လီၤ, ဘၣ်လဲၤပျးက့ၤလၢမၤအိၣ်လီၤ, လဲၤပျး, လဲၤပျး, လဲၤပျးဒီး, အခိၣ် အခိၣ်လ့ဘၣ်အခိၣ်, လ့ဘၣ်အခိၣ်, ငါတဲအခိၣ်လီၤလ့ဘၣ်. အလဲၤလူၢ်ကိၢ်ဘၣ်, အဘၣ်, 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 ဘၣ်ဘၣ်, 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 ထူဘီ ထူဘီ. နၣ်ရံၣ်ဘိးဘၣ်လံနီၤ, နၣ်ရံၣ်ဘိးဘၣ်လံ. ဒီးဒၣ်အဆိလီၤန့ၣ်, ပဲနဒံလီၤ. နၣ်ရံၣ်မ့ၢ်ဘၣ်သုဘၣ်ထူပဲနဒံနီၤ. ဒီးတခါတကိဒီး, ခံကိတကိဧါ. ကရူၢ်တၢ်န့ၢ်ခံကိမး, ကရူၢ်ခံမး မ့ၢ်န့ၢ်ခံကိပဲနဒံန့ၣ်. ဟဲက့ၤလံ, ဟဲက့ၤလံ. က့ၤလၢန့ၣ်ဒီဒူၣ်လံ. ဝံၤလံ ဝံၤလံ ဝံၤလံ. ဒိးန့ၢ်သုတၢ်ဂီၤစဲး, bye bye, see you. ဟဲက့ၤလံနီၤ, လိာ်ကွဲလီၤဘှံးလီၤတီၤလံ, ဟဲက့ၤလံ. ထံၣ်လိာ်သးလၢခံတဝီဧါဒီး, bye bye.